ဝံၤမး တၢ် ဘဲညါ ယတဲဘဲညါ ဝံၤမး ဝံၤမး ပမ့ၢ်လဲၤဘၣ်သကိးလၢဖးဘျီဒုးမုၢ်တရၣ်နီၤ, လဲၤဘၣ်သကိးလၢဖးလီၤအီၣ်လိာ်ဝဲလၢဟါ, လဲၤဘၣ်လၢဖးယမုၢ်ဘၣ် တရၣ်ဧၢ ယလဲၤဘၣ်, တမုၢ်ဘၣ်, ပလဲၤဘၣ်ကီးယွၤဘီ တၢ်ဝဲပာ်ကဲလီၤဘၣ် ဟဲကွၢ်တၢ်ဟဲမၤ ကထီၣ်ဒီး တၢ်ကးဒံးကးညၣ်ဝဲဒၣ်သးအိၣ်လၢတၢ်ဘၣ်လီၤဘၣ်, ဒ်ဝဲ ခဲပှၤနီၢ်က့ ဒီးလၢညါသရၣ်မုၣ်ရိကံ လဲၤဘၣ် လဲၤဘၣ်တၢ်လၢဖးတဘျီ ဝံၤမး ဝဲန့ၣ် ပသရၣ်မုၣ်အဲၣ်စ့ 2024 ကစၢ်ယွၤစံးထီၣ်ပတြၢၤဝဲ တၢ်စံးဘျုးစံးထီၣ်ပတြၢၤကစၢ်ယွၤဘါယွၤဝံၤဒီးပှၤတၢ် ဝံၤမး အဲၣ်မး ဒီးညၣ်ဆံၣ် ညီဖိအညၣ်ဆံၣ် ညီဖိပျဲၢ်တၢ်ကပီ လၢန့ၣ်လၢတမ့ၢ်